နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တၢ်တခီညါ ယဘီၣ်ထီၣ်တစဲးဖိနၤ, ဘီၣ်ထီၣ်တစဲးဘၣ် ဘီၣ်ထီၣ်ဖးဒိၣ်ဝဲ, ယလဲၤကၠီၤကွဲသးလၢကံလိတနံၤညါအံၤ ဖဲယလဲၤထဲးမဲ ယဖုးသံပျီဂီၤ, အိၣ်ကံလိ 90 န့ၣ် ပှၤတဂၤဧၢ, ဒီးပှၤ 90 ပှၤတပျံၤဘၣ် ပှၤတဂၤ, ပှၤသံတဂၤ ယဲဒၣ်ယ 90 န့ၣ် ဒုးယဒိၣ်ဖၢပံၤထဲဟုးဖၢတဖျၢၣ်လဲၣ် တဲညီလိၤလိၤ, အဃိသတးဒီးန့ၣ် ပှၤဘၣ်ဘျီ နမ့ၢ်နီၣ်ကါ, နမ့ၢ်တခွ့လီၤတၢ်ဟးလီၢ်လၢမၤတၢ်, အဝဲပှၤတဆံၣ်နီၤစဲၤလီၤခီၣ်ဘၣ်ဒိၣ်န့ၣ် ဘၣ်ယၤနးတချုးဒီး, နဟးဖှံဟးဃၢဘျီန့ၣ် ပှၤတဂၤဧၢ, ဘုးလီၤက့ၤခံကိးတတုၤနီတခီၣ်လၢၤဘၣ် ယသးပှံၢ်ထီၣ်တၢ်, မၤတဘၣ်ဘၣ် လိၣ်လၢဟုးဖၢတီၣ်ထီၣ် ကဲ တမံၤက့ၤတၢ်လၢက့ၤ ဒီပုၢ်ဒီဝဲၢ်သ့ၣ် အဝဲန့ၣ်ဒီးတဲဂုာ်တံၤသကိးသ့ၣ်တဖၣ် လၢအဝဲဒၣ်အီၣ်ဆၣ်ဆူၣ်ထီၣ်ဝံၣ်ထီၣ်ဒီးဘီၣ်ထီၣ်လီၤ. ကဲ တနၤညါအံၤခီန့ၣ်ဒီး တၢ်ကစီၣ်ယဟံးန့ၢ်ဝဲဒၣ်လၢ အဝဲ Manager Online တၢ်ကစီၣ်တခါ အဝဲကွဲးဝဲဒၣ်တၢ်ကစီၣ်တခါယၤ နီၢ်ကီၢ်န့ၣ်ဒုး ယထံၣ်လၢ ယိၤဒိၣ်အတၢ်ကစီၣ် ဒ်အမ့ၢ်ဝဲ No Shan State န့ၣ် အဝဲကွဲးလီၤဝဲဒၣ် အပူၤကွံာ်တသီခံသီလံ ဘၣ်ဃးဒီးအဝဲဒၣ် ကချ့ၣ်အသုးဒီးကိးကၣ် ပကိးဝဲဒၣ်လၢ MNDAA အသုးန့ၣ် အ့ၣ်လိာ်အသး ထံၣ်လၢအဝဲဖီၣ်လီၤဝဲဒၣ်တသီခံသီလံ အဃိသတးဒီးန့ၣ်ဒီး တဟါညါအံၤခီန့ၣ် လၢ Manager Online သနာ်က့ အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် လၢအကဲထီၣ်အသးစ့ၢ်ကီးန့ၣ်လီၤ. ကွဲးဝဲဒၣ်ကကါအံၤ လၢယိၤကျိာ်တဲဝဲဒၣ် หลังเสร็จศึกพม่า คะฉิ่น โกก้าง ซัดกันนัวในรัฐฉาน တဲဝဲဒၣ်လၢဖဲဒုးလိာ်သးဒီးပယီၤဝံၤဘျီန့ၣ် ကချ့ၣ်ဒီးကိးကၣ် လၢအမ့ၢ်ဝဲဒၣ် MNDAA န့ၣ် တဲဝဲဒၣ်ခံဖုန့ၣ် အ့ၣ်လိာ်ဝဲဒၣ်အသးလၢယိၤဒိၣ်အကီၢ်ပူၤတကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 25, 12, 2024 ဖဲမုၢ်နၤခီ 8 နၣ်ရံၣ် 16 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ဒီးအခိၣ်တီတဲဝဲဒၣ်ကကါန့ၣ် ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် ဆူမဲာ်ညါကကါအံၤ တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်ဝဲဒၣ်လၢ 22 သီလၢအပူၤကွံာ်လံ. ဖဲ 22, 12, 2024 န့ၣ် တဲဝဲဒၣ်လၢ ပထံၣ်ဘၣ်လၢ video clip လၢပှၤအ့ၣ်လီၤဝဲဒၣ်အသး တဒူၣ်ထိလီၤဝဲဒၣ်အသး သ့ၣ်ညါဘၣ်က့ၤလၢခံ တဲဝဲဒၣ်ပှၤလၢအအ့ၣ်လိာ်သးန့ၣ် မ့ၢ်ဝဲဒၣ် ကိးကၣ် လၢပကိးဝဲဒၣ် MNDAA အသုး ဒီးကချ့ၣ်အသုး လၢတၢ်လီၢ်န့ၣ်ဒုးတဲဝဲဒၣ်အအ့ၣ်လိာ်အသးန့ၣ် အတဖိးမံလိာ်အသးဘၣ်န့ၣ်ဒုး လၢတၢ်လီၢ်တဘျုးတီၤညါ လၢအကဲထီၣ်ဝဲဒၣ်အသးလၢ အဝဲမူၤကဲၣ်အကီၢ်ရ့ၣ် လၢယိၤဒိၣ် ကလံၤစိးတကပၤန့ၣ်လီၤ. တဲဝဲဒၣ် video န့ၣ်ဒီး ဘၣ်တၢ်ရၤလီၤဝဲဒၣ်လၢယိၤဒိၣ်အတၢ်ကစီၣ် ဒီးလၢကချ့ၣ်အတၢ်ကစီၣ်စ့ၢ်ကီး အဝဲကွဲးဝဲဒၣ်ကါအံၤ တဲဝဲဒၣ် video တိခိၣ်တခါန့ၣ်ဒီး ဘၣ်တၢ်ပျၢ်လီၤဝဲဒၣ်လၢ The Kachin Sub-State Media ဖီၣ်လီၤဝဲဒၣ်ဖဲ 22 သီဖဲအပူၤကွံာ် တဲဝဲဒၣ်တၢ်ကဲထီၣ်အသးန့ၣ် ကဲထီၣ်ဝဲဒၣ်အသးလၢ တၢ်လီၢ်တတီၤ လၢကချ့ၣ်သုးန့ၣ်ဒီး အဝဲဒၣ် လၢတၢ်သမံသမိးအလီၢ်, တၢ်သမံသမိးအလီၢ်န့ၣ် မ့ၢ်ဝဲဒၣ် ကချ့ၣ်အတၢ်သမံသမိးအလီၢ် လၢတၢ်လီၢ်ဃီန့ၣ် ကိးဝဲဒၣ်သဝီန့ၣ်ဒီး ပၣ်ယၣ်ခါ လၢအဝဲဒၣ်ကိးခါလၢမူၤကဲၣ်တကပၤ ဖဲန့ၣ်န့ၣ် လၢ video ပူၤန့ၣ် ပထံၣ်ဘၣ်လၢတဲဝဲဒၣ် ကချ့ၣ်အသုးန့ၣ် အဝဲဒၣ်သမံသမိးဝဲဒၣ်တၢ်လၢကျဲမုၢ်ခိၣ် ယိယိလီၤ. ဒီးဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်ပထံၣ်ဘၣ်လၢ MNDAA အသုးန့ၣ် အဂၤ 20 ဟဲပိာ်လိာ်သးခံ ဒိးဝဲဒၣ်ကါန့ၣ်ခံဆိ တဲဝဲဒၣ် ဟဲတုၤဝဲဒၣ်ဖဲကချ့ၣ်တၢ်သမံသမိးလီၢ်ဝံၤဘျီန့ၣ်ဒီး အဝဲဟဲဟ့ၣ်လီၤဝဲဒၣ်တၢ်ကလုၢ်န့ၣ် မၢဝဲဒၣ်ကချ့ၣ်သုးသ့ၣ်တဖၣ်န့ၣ် ဟးထီၣ်ကွံာ် တဲဝဲဒၣ် ထၢထီၣ်ကွံာ်နတၢ်ဘူၣ်တၢ်စှၤဒီးနတၢ်သမံသမိးလီၢ်သ့ၣ်တဖၣ်န့ၣ် ဟးထီၣ်ကွံာ် တဲဝဲဒၣ်ကကါန့ၣ်န့ၣ် ဘၣ်မနုၤအဃိသတးလဲၣ် တဲဝဲတၢ်လီၢ်ဝဲအံၤန့ၣ် မ့ၢ်ပဝဲဒၣ် MNDAA ပတၢ်လီၢ်တၢ်ကျဲ ပတၢ်ပၢအလီၢ်န့ၣ်လီၤ. တုၤမ့ၢ်လၢဟဲပၢထီၣ်ဝဲဒၣ်ကါန့ၣ်ဝံၤဘျီန့ၣ်ဒီး မ့ၢ်ဝဲလဲၣ် တဲဝဲဒၣ် လၢကချ့ၣ်တကပၤဃီန့ၣ်ဒုး တကနၣ်ဘၣ်, အဝဲပာ်ပနီၣ်ဝဲဒၣ်လၢမ့ၢ်အတၢ်လီၢ်က့ၤလီၤ. အဃိသတးဒီးန့ၣ်ဒီး တဲဝဲဒၣ်ကချ့ၣ်တကပၤန့ၣ် တဟးထီၣ်ဘၣ်. ဝံၤဘျီန့ၣ် တဲစ့ၢ်ကီးဝဲဒၣ်အဝဲအံၤ မ့ၢ်စ့ၢ်ကီးဝဲဒၣ် ပဝဲပကချ့ၣ်အတၢ်လီၢ်လီၤ တဲဝဲ. အဃိသတးဒီးန့ၣ် တဲဝဲဒၣ်ဖဲန့ၣ်ဝံၤအလီၢ်ခံခံကပၤလၢာ်န့ၣ် အ့ၣ်လီၤဝဲဒၣ်အသးထံၣ်န့ၣ် အ့ၣ်လီၤဝဲဒၣ်အသးဝံၤဘျီန့ၣ်ဒီး ထိလီၤဝဲဒၣ်အသးတဲဝဲဒၣ်, ထိလီၤဝဲဒၣ်အသးတနီၤ တမ့ၢ်ထိလီၤသးကိးဂၤဒဲးဘၣ်. မ့ၢ်ဝံၤဘျီပှၤသုးဖိလၢအိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး ဘၣ်ဟဲပြဲးက့ၤဝဲဒၣ်, ပြဲးက့ၤဝဲဒၣ်ပှၤလၢအ့ၣ်လိာ်သးထိလိာ်သးသ့ၣ်တဖၣ်ဒီး လၢခံဘျီန့ၣ်ဒီး တဲဝဲဒၣ် နၤက့ၤယၤက့ၤန့ၣ်လီၤ. အဝဲန့ၣ် video ဟးထီၣ်ဝဲဒၣ်တိခိၣ်တခါ လၢတၢ်ဂီၤမူပူၤန့ၣ်ဒီး ပထံၣ်ဘၣ် ဒ်န့ၣ်စဲဃဲၤ ပထံၣ်ဘၣ်လၢယိၤဒိၣ်အတၢ်ကစီၣ်သန့န့ၣ် အဝဲဒၣ် အဝဲပကတဲတ့ၢ်မးလၢဖၢနုာ်ဃာ်ဝဲဒၣ်ကြးမး, ဝံၤဘျီန့ၣ် အဝဲန့ၣ် 22 သီ, 23 သီမုၢ်ဝါထီၣ်တနံၤကဒီး အဝဲဒၣ် The Kachin State Media အဝဲဖိးလီၤကဒီးဝဲဒၣ် ဖဲန့ၣ်န့ၣ် တဲဝဲဒၣ်လၢ ပှၤဘၣ်မူဘၣ်ဒါလၢကခ့ၣ်တကပၤ ဘၣ်ဃးဒီးတၢ်မၤလ့ၤတုၤလ့ၤတီၤဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် အသုဝဲလဲၤထီၣ်ကျးလီၤဝဲဒၣ်လံာ်မဲာ်ဖျၢၣ် လၢတၢ်လီၢ်တတီၤကိးဝဲဒၣ်လၢဝ့ၢ်န့ၣ် ကိးဝဲမၢကိ လၢမူၤကဲၣ်အကီၢ်ရ့ၣ် ဒီးဖဲဝဲကျးလီၤဝဲဒၣ်လံာ်မဲာ်ဖျၢၣ်အဆၢကတီၢ်ခါန့ၣ် တဲဝဲဒၣ်ဖဲန့ၣ်အခါန့ၣ်ဒီး အဝဲကိးကၣ်အသုးလီၤ MNDAA သုးဟဲပၢထီၣ်ကဒီးလံ, ဟဲဟ့ၣ်လီၤဝဲဒၣ်တၢ်ကလုၢ်တဲဝဲ နဟးကျးထီၣ်လံာ်မဲာ်ဖျၢၣ်ကန့ၣ်တန့ၢ်ဘၣ်, တဘၣ်ပသူၣ်ဘၣ်ပသးဘၣ်, အဃိသတးဒီးန့ၣ်ဒီး အ့ၣ်လီၤကဒီးအသးတဲဝဲဒၣ်, အ့ၣ်လီၤကဒီးအသးဝံၤဘျီန့ၣ်ဒီး ခံခီခံကပၤလၢာ်န့ၣ်ဒီး ကဲလီၤသးလၢပှၤသဝီဖိမဲာ်ညါန့ၣ်လီၤ. ပှၤသဝီဖိမဲာ်ညါဖဲန့ၣ်န့ၣ် တၢ်အ့ၣ်လီၤသးဂုာ်န့ၢ်လီၤသးနးထုးယါထုးတၢ်ကံးညာ်လၢ ပှၤကလဲၤကျးလီၤဝဲဒၣ်န့ၣ်ဒီး ကယံာ်ဝဲဒၣ် 2 မံးနံး 3 မံးနံးတဲဝဲဒၣ်, လၢခံဘျီန့ၣ်ဒီး လီၤဖးကဒီး နးထွဲယါထွဲကဒီးလီၤ. အဝဲန့ၣ်ကဲထီၣ်ဝဲဒၣ်သးခံဘျီ ဝံၤဘျီန့ၣ် ဖဲ 24 သီအနံၤဖဲမဟါအံၤလီၤ, page အိၣ်တခါကိးလီၤဝဲဒၣ်မံၤလၢ Ngaoland Manmai အဝဲ post လီၤကဒီးဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သး, တၢ်တဝီယၤကဲထီၣ်ဝဲဒၣ်သးလၢဝ့ၢ်ကိးခၢၣ်, ဝ့ၢ်ကိးခၢၣ်, ဖဲန့ၣ်န့ၣ် တဲဝဲဒၣ်ကခ့ၣ်အသုး အတၢ်သမံသမိးအလီၢ်တတီၤ အသုဝဲသ့ၣ်တဖၣ်န့ၣ်ဒီး ဆီလီၤဝဲဒၣ်ဃာ်သးအတၢ်န့ၣ်ဒုးလဲၤအိၣ်ဒုးလဲၤအိၣ်ဝဲဒၣ်လၢ ယိၤဒိၣ်အကီၢ်ပူၤတကပၤ ဘၣ်ဆၣ်နာ်က့လီၤကဲကခ့ၣ်မး, အဃိသတးဒီးန့ၣ်ဒီး တဲဝဲဖဲန့ၣ်အဆၢကတီၢ်ခါန့ၣ် ကိးကၣ်အသုး MNDAA အပှၤပၢထီၣ်ကဒီးလံ, ဟဲနီၣ်ဝဲဒၣ်စဲးကၢၤတဂၤ, ဟဲနီၣ်စဲးကၢၤန့ၣ်ဒီး တကးဝဲဒၣ်သုးကူကၤဘၣ်, ကူကၤဝဲဒၣ် ပှၤပတီၢ်မုၢ်ယိယိကူကၤလီၤ. လဲၤတုၤဝဲဒၣ်ဘျီန့ၣ်ဒီး ကခ့ၣ်အတၢ်သမံသမိးအလီၢ်တၢ်ကိးသမံသမိးအီၤယါဒီး အဖဲန့ၣ်အခါန့ၣ် ကနၣ်ဝဲဒၣ်တမုာ်ဘၣ်နၤ, ကနၣ်ဝဲဒၣ်တမုာ်ဘၣ်ဘျီ ဃဲးလီၤကွံာ်ဒၣ်ဆ့ကၤ jacket န့ၣ် အိၣ်တ့ၢ်က့ၤဝဲဒၣ်ဆ့ကၤ ယိယိဖိတဘ့ၣ်န့ၣ် ပှၤတဖိလီၤဝဲဒၣ် ကခ့ၣ်အသုးန့ၣ် ထိဝဲဒၣ်ကခ့ၣ်သုးန့ၣ် နၤအ့ၣ်လိာ်သး ယၤအ့ၣ်လိာ်သး ဖဲန့ၣ်ယံာ်ကဒီးဝဲဒၣ် 4 ပနံးတဲဝဲဒၣ်, 4 ပနံးဖဲန့ၣ်အခါန့ၣ်ဒီး အဝဲဒၣ်ကိးကၣ်အသုးလၢဆီလီၤဝဲဒၣ်တၢ်သမံသမိးလီၢ်န့ၣ် ဘူးလိာ်သးဒီးကခ့ၣ်အသုးအိၣ်က့ၤ, အဃိန့ၣ်ဒီး ဘၣ်လဲၤထုးဖးကွံာ်ကဒီးဝဲဒၣ် ပှၤခံဂၤလၢပှၤခံဒူၣ်ခံဖုန့ၣ် အတၢ်အ့ၣ်လိာ်ကဒီးအသးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ထုးဖးဝဲဒၣ်ဝံၤမးန့ၣ်ဒီး တၢ်ခဲလၢာ်ခဲဆ့ လီၤကဆှၣ်လီၤကၢ်ကဒီးက့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်လၢအကဲထီၣ်ဝဲဒၣ်အသး, ဝံၤဘျီန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါန့ၣ်ဒုး အိၣ်တစဲးဖိညါဒံး ဘၣ်ဆၣ်နာ်က့ဒီး ယဆိကမိၣ်သးလၢ ယတတဲပၠးဂ့ၤတံၤသကိးလၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ် ဖဲအသုဝဲသ့ၣ်တဖၣ်န့ၣ် ဒုးဝဲဒၣ်ပယီၤ နီၣ်စံၣ်ကွံာ် နီၣ်ဖျိးကွံာ်ဝဲဒၣ်ပယီၤဝံၤအလီၢ်ခံ ပကတဲတ့ၢ်မးလၢတၢ်ခဲလၢာ်ခဲဆ့န့ၣ်ဒုး ပကွၢ်တပျံၤကွၢ်တပျၢ်န့ၣ်ဒုး ပဆိကမိၣ်သးလၢ အကဘၣ်ဂီၢ်မး, ကဘၣ်ဂီၢ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး အတၢ်န့ၣ် မၤသးဒ်သိးဒီး အဝဲဒၣ် ပကတဲဒ်လဲၣ်ခီလဲၣ် အတၢ်လီၢ်တၢ်ကျဲ လၢတဂၤလၢအံးထွဲကွၢ်ထွဲန့ၣ် အတ ဒ်လဲၣ်ခီလဲၣ် တအဲၣ်လိာ်သးတဘၣ်လီၤဘၣ်. အဃိသတးဒီးန့ၣ်ဒီး ကဒဲကဒဲ ပှၤလၢအခးပယီၤဒီးနီၣ်စံၣ်ကွံာ်ပယီၤသ့ၣ်တဖၣ်န့ၣ် တၢ်အ့ၣ်လိာ်ဆိးက့လိာ်ကဲထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် ယလဲၤဟံးန့ၢ်ကဒီးဝဲဒၣ်လၢ No Shan State အဝဲအတၢ်ပဲာ်ထံနီၤဖးတခါ အဝဲပဲာ်ထံနီၤဖးဝဲဒၣ်တၢ်အ့ၣ်လိာ်သးလၢတဘျီညါအံၤကဲထီၣ်န့ၣ်လီၤ. အဝဲဒၣ် ကွဲးလီၤဝဲဒၣ်ဖဲအပူၤကွံာ် 2 နၣ်ရံၣ်လီၤ ဖဲတၢ်တနံၤညါအံၤလီၤ. ဖဲ 25, 12, 2024 ဖဲအပူၤကွံာ် 2 နၣ်ရံၣ်ခါခါအံၤဃီန့ၣ်ဒီး 9 နၣ်ရံၣ်တခီ, အတၢ်န့ၣ်ဒီးကဘၣ်ဝဲဒၣ်ဖဲ 8 နၣ်ရံၣ်ဘျဲၣ်ဘျဲၣ်တစဲးဖိ ယဆိကမိၣ်သးဖီၣ်လီၤဝဲဒၣ်ဖဲမုၢ်နၤခီနီၤ. အဝဲတဲဝဲဒၣ်ကကါအံၤ ကခ့ၣ်အသုး ဒီးပလီၢ် ဒီးကိးကၣ်အသုး အခီပညီ KIA ဒီး TNLA ဒီး MNDAA တဲဝဲဒၣ်ပှၤသၢဖုအံၤန့ၣ် မ့ၢ်ဝဲဒၣ်ပှၤလၢအဒုးဒီးထီဒါဝဲဒၣ်ပယီၤသုး လၢအဝဲဒၣ်ယိၤဒိၣ်ကလံၤစိးတကပၤ, ဖဲန့ၣ်န့ၣ်ဒီးတဲဝဲဒၣ် ပထံၣ်ဘၣ်လၢမၤနၢၤကွံာ်ဝဲဒၣ်ပယီၤန့ၣ် ဘူးကလဲၤတုၤလဲၤတီၤဃီ တဲဝဲဒၣ်ပှၤသၢဖု ပှၤလွံၢ်ဖုအသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် 80% ဃၣ်ဃၣ်တဲဝဲဒၣ်. ဘၣ်ဆၣ်နာ်က့ တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤန့ၣ် လၢ TNLA ဒီး MNDAA န့ၣ် အသုဝဲသ့ၣ်တဖၣ်န့ၣ်ဒီး ခိးနီၤ တဲဝဲဒၣ် สองกลุ่มแรกที่ทิ้งกองกำลัง PDF หรือกลุ่มที่เกิดขึ้นมาหลังนายพลมินอ่องหล่ายยึดอำนาจ เมื่อเดือนกุมภา အဃိသတးဒီးတဲဝဲဒၣ်တၢ်လၢ TNLA ဒီး MNDAA အံၤ အသုဝဲသ့ၣ်တဖၣ်န့ၣ်ဒီး တမၤသကိးတၢ်ဒီး PDF လၢၤဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် အဲၣ်ဒိးပကတဲဒ်လဲၣ် မၤက့ၤတၢ်မုာ်ဒီး မၤက့ၤတၢ်မုာ်တၢ်ခုၣ်ဒီးပယီၤအဃိသတးဒီးန့ၣ် အသုဝဲသ့ၣ်တဖၣ် ဘၣ်ပာ်တ့ၢ်ကွံာ်ဝဲဒၣ် PDF သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ပကတဲတ့ၢ်မးလၢတဲဝဲဒၣ်တုၤမ့ၢ်လၢအသုဝဲသ့ၣ်တဖၣ်ပာ်တ့ၢ်ကွံာ်ဝဲဒၣ် PDF ဘျီန့ၣ် TNLA ဒီး MNDAA န့ၣ်ဒီး ဘၣ်တၢ်မၤဆူၣ်ကီးလၢတရူး ဒ်သိးဒီးအသုဝဲသ့ၣ်တဖၣ် ကမၤက့ၤဝဲဒၣ်တၢ်မုာ်တၢ်ခုၣ်ဒီးပယီၤန့ၣ်လီၤ. တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး အဝဲတဲကဒီးဝဲဒၣ်ကကအံၤ တဲဝဲပမ့ၢ်ဘၣ်ကွၢ်ကဒါက့ၤ မ့မ့ၢ်လၢ အဝဲကခ့ၣ်လၢ KIA တခီန့ၣ် တဲဝဲဒၣ်သုးမုၢ်သံၣ်ဘိ ပမ့ၢ်ဘၣ်ထိၣ်သတြီၤန့ၣ် အါန့ၢ်ဒံး TNLA ဒီး MNDAA ဒံး အါခံစးညါ တဲဝဲဒၣ်. အဃိသတးန့ၣ် အဝဲထိၣ်သတြီၤဝဲတဲဝဲဒၣ် မ့မ့ၢ်လၢမ့ၢ်ဘၣ်အ့ၣ်လိာ်သး မ့ၢ်ဘၣ်ခးလိာ်သးတပှၢ်ကတၢၢ်န့ၣ် တမ့ၢ်လၢအမၤ KIA နၢၤဘၣ် တဲဝဲဒၣ်. အဃိသတးဒီးန့ၣ် တခါဒီးက့ၤ တဲဝဲဒၣ် တၢ်လၢအဝဲ KIA န့ၣ် အသုဝဲသ့ၣ်တဖၣ်အိၣ်ဒီးအလီၢ်ကျဲလီၤတံၢ်လီၤဆဲး ဒ်အမ့ၢ် အသုဝဲအကီၢ်စဲၣ် state လၢအမ့ၢ်ဝဲဒၣ် အသုဝဲအနီၢ်ကစၢ်တၢ် မ့မ့ၢ်လၢ MNDAA ဒီး TNLA န့ၣ် အကီၢ်စဲၣ်တအိၣ်ဘၣ် အိၣ်ဒၣ်လၢယိၤဒိၣ်အကီၢ်ပူၤလီၤ တဲဝဲဒၣ်ကကန့ၣ်န့ၣ်. အဃိသတးဒီးန့ၣ် အဝဲအဲၣ်ဒိးတဲဝဲဒၣ် မ့ၢ်အ့ၣ်လိာ်သးကကအံၤယံာ်ယံာ်န့ၣ်ဒုး တမ့ၢ်တၢ်ဂ့ၤလၢကိးဖုဒဲးအဂီၢ်ဘၣ် တဲဝဲဒၣ်ကကန့ၣ်န့ၣ်. အဃိသတးဒီးန့ၣ်ဒီး အဝဲ တၢ်ကွဲးန့ၣ်ဒီး အဝဲကွဲးလီၤဝဲဒၣ်ပှဲၤဒီးတၢ်ဘၣ်ယိၣ်မး ဘၣ်ယိၣ်ဝဲဒၣ်လၢ ကဒဲကဒဲမ့ၢ်အ့ၣ်လိာ်သးကကန့ၣ်ဒုးတကဲထီၣ်ဘၣ်. ဘၣ်ဆၣ်သနာ်က့ဒီး အဝဲတဲဝဲဒၣ်န့ၣ်ဒုး မၤသးလၢအဝဲ ပကတဲတ့ၢ်မးလၢထံၣ်ဃုာ်ဝဲဒၣ်ဒီး KIA ဒိၣ်တစဲးဖိ အဲၣ်ဒိးတဲဝဲဒၣ် KIA န့ၣ် မ့ၢ်ဝဲဒၣ်ပှၤတဖုလၢအိၣ်ဒီးအဂံၢ်ဘါဆူၣ် အိၣ်ဒီးအဂံၢ်အဘါဂ့ၤ ဒီးတခါလီၤက့ၤ အသုဝဲသ့ၣ်တဖၣ်န့ၣ် အိၣ်ဒီးအတၢ်တိာ်ပာ်ဂၢၢ်ဂၢၢ်ကျၢၤကျၢၤ လၢတမၤဘံဘူအသးဒီးကသံၣ်မူၤဘှီးသ့ၣ်တဖၣ်နီတမံၤနီတမံၤဘၣ်. ဒီး KIA န့ၣ် တဲဝဲဒၣ် မ့ၢ်စ့ၢ်ကီးဝဲဒၣ်ပှၤစိာ်တၢ်စုကဝဲၤတဖု လၢဒုးလိၣ်ထီၣ်ဖးထီၣ်ဒုးကဲထီၣ်ဝဲဒၣ်ပှၤဆီကလုာ် တဲဝဲဒၣ်ဆီကလုာ်န့ၣ် အနီၢ်ကီၢ်န့ၣ် လၢညါန့ၣ် အသုဝဲဒုးလိာ်သးဒီးပယီၤန့ၣ် အိၣ်ဒၣ်ပဲပျိတၢ်လီၤ တဲဝဲ. ပဲပျိလၢကစၢ်တ့ထီၣ်န့ၢ်တၢ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢကခ့ၣ် သိၣ်လိနဲၣ်လိအဘျီန့ၣ်ဒီး အသုဝဲသ့ၣ်တဖၣ်ပတီၢ်ထီထီၣ်ထီထီၣ်ခဲခါအံၤ အိၣ်က့ၤဒီးကျိလၢ ပတီၢ်ထီသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲထိၣ်သတြီၤဝဲဒၣ် KIA ဒီး TNLA ဒီး MNDAA သ့ၣ်တဖၣ် အဲၣ်ဒိးတဲဝဲဒၣ်လၢ တၢ်အိၣ်သးသ့ၣ်တဖၣ်န့ၣ် ကွၢ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤအတၢ်ကစီၣ် လၢဟံးန့ၢ်ဒီးပာ်ဖျါဂုာ်က့ၤတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.